နံၤလၢအဂ့ၤ နံၤလၢအဂ့ၤ ဂီၤမီၢ်တကိး ဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံ, တၢ်ကစီၣ်တခါ ဟီၣ်ကဝီၤ တၢ်ကစီၣ်ဘၣ်ဃးလၢကစၢၢ်ခိၣ်ကညီဖိအတၢ်ကီတၢ်ခဲ အဘၣ်ဃးလၢမ့ၣ်အူအီၣ်တၢ် မ့ၣ်အူလဲၤတၢ် အတၢ်ကိၢ်တၢ်ဂီၤ အတၢ်ကီတၢ်ခဲ ပကတဲမးဒ်န့ၣ်နီၤ. ဘၣ်မတၤဒ်လဲၣ် တခီညါအံၤ အိၣ်ဝဲဒၣ်လၢပှၤဆူးဃုာ် ပှၤဒွဲၣ်ကွံာ်ပှၤတၢ်လီၢ်တၢ်ကျဲ တချုးလၢမူခိၣ်စူၤလီၤဘၣ်. ဘၣ်မတၤဒ်လဲၣ် တၢ်ကစီၣ်ဟဲလၢကလံၤမုၢ်ကလီၤဝဲဒၣ်ဒီး မူခိၣ်န့ၣ်ကစူၤဝဲခဲကီၢ်န့ၣ် ဒွဲၣ်ဃုာ်တချုးဘၣ်. ဒူသဝီခိၣ်နၢ်သ့ၣ်တဖၣ် ဟ့ၣ်ဝဲဒၣ်မူဒါ ဟ့ၣ်လီၤဝဲတၢ်ခွဲးတၢ်ယာ် ဝံသးစူၤ တမ့ၢ်မူဒါဘၣ်, ဟ့ၣ်လီၤတၢ်ခွဲးတၢ်ယာ်လၢ ပှၤသဝီဖိသ့ၣ်တဖၣ်ကဆူးဝဲဒၣ်ဃုာ်ဖဲ 4 နၣ်ရံၣ် တၢ်လၢညါပှၤဆူးလၢမုၢ်ထူၣ် 11 နၣ်ရံၣ် 12 နၣ်ရံၣ် နမၤခါအံၤလၢမုၢ်ဟါလီၤဒီးပှၤကလံၤတဘၣ်လၢၤဘၣ်. ကလံၤ တၢ်လၢနကဒွဲၣ်ဃုာ်န့ၣ် နကဘၣ်ကွၢ်ကလံၤ. အဃိသတးန့ၣ် ကလံၤခီတအိၣ်ခ့ဘၣ်, တနီၤနီၤလီၤထံထၣ် လီၤလဲၤလၢတၢ်နၢၣ်ထီၣ်လၢထံခံတနီၤ, ဒီးတၢ်ဂ့ၢ်တၢ်ကျိၤန့ၣ် မ့ၣ်အူလဲၤတၢ် ပှၤတနီၤနီၤန့ၣ် ကျဲးစၢးကဝၢ်မ့ၢ်လဲၤကိးလံသး မ့ၣ်အူဆူၣ် ကလံၤဆူၣ်ဒီး ကဲထီၣ်တၢ်ကီတၢ်ခဲ, ဒီးလၢရူၢ်လၢတ့လၢတၢ်ဖီခိၣ်တခီန့ၣ် အဝဲဟံးဝဲတၢ်သိၣ်တၢ်သီတၢ်ဘျၢတထံၣ်ဃီဃီတဲာ်တဲာ်ဖျုးဖျုးလၢ မ့ၣ်အူမ့ၢ်ကဲထီၣ်တၢ်ဖဲ နဒူသဝီန့ၣ် အဝဲဒၣ်န့ၣ် ပှၤသဝီဖိဘၣ်ဟံးမူဒါ, အခီပညီခိၣ်နၢ်သ့ၣ်တဖၣ်ကဘၣ်စံးဆၢ, မ့တမ့ၢ်ပှၤသဝီဖိကဘၣ်တၢ်ဖီၣ် ကဘၣ်ဟ့ၣ်အီၤတၢ်ကမၣ် အဝဲန့ၣ် ခဲကီၢ်တၢ်ပဲာ်ထံနီၤဖးကအိၣ်တစဲးဖိနီၤ ဒီပုၢ်ဝဲၢ်နီၤ. ပကွၢ်က့ၤန့ၣ် ဘၣ်မတၤဒ်လဲၣ် လၢတၢ်သိၣ်တၢ်သီတၢ်ဘျၢပူၤတတီၤညါအံၤ ပှၤကဘၣ်ဆူးဃုာ်လီၤ. နတဆူးဘၣ် နသူၣ်ဝဲတၢ်တဂ့ၤက့ဘၣ်, နကမၤယါလီၤ, နဖဲးဃုာ်. အဃိသတးန့ၣ် ပှၤခိၣ်ပှၤနၢ်လၢခူပူၤဝ့ၢ်ပူၤန့ၣ် အဝဲဟံးဝဲဒၣ်တၢ်ခံတခါ အခီၣ်တဃၢ်န့ၣ်လၢ မ့ၣ်အူမ့ၢ်ကဲထီၣ်န့ၣ် မ့ၣ်အူခုၣ်ကလီၤဝဲဒၣ်လၢဝ့ၢ်ပူၤဒီးပှၤနီၣ်ကါနီၣ်စကဲးသ့ၣ်တဖၣ်န့ၣ် အဝဲအဘ့ၣ်အကုကကိၢ်လူၤကိၢ်လီၤအမဲာ်ချံကဘၣ်ပံာ် နဝ့ၢ်ပူၤဧၢ, တၢ်ဘျၢ, ဝ့ၢ်လၢဟ့, ဝ့ၢ်မဲဆီး, ဝ့ၢ်ကံၢ်မဲ, ဝ့ၢ်ဘီကီး, ဝ့ၢ်တဘျုးဝ့ၢ်, အတဘၣ်ဃးတီၤပျၢ်ဒ့ဘၣ်, တဘၣ်ဃးကစၢၢ်ခိၣ်ဘၣ်, အိၣ်ဒီးသ့ၣ်ဒီးဝၣ်ဒီးကစၢၢ်ကလိ, ပှၤဒွဲၣ်ထီၣ်ဃုာ်နကဲထီၣ်နာ်က့ ဃုာ်အလီၢ် 10 န့ၣ် တကၠိဖိန့ၣ်, မ့ၣ်အူခုၣ်သ့ၣ်တဖၣ်န့ၣ် ဒ့ကွံာ်ဝဲဒၣ်ခဲလၢာ်ခဲဆ့, ယတဲတဘျုးဘီလံတၢ်ဂ့ၢ်တခါအံၤ သ့ၣ်အလၣ်သ့ၣ်တဖၣ်န့ၣ် တဝံးဝဲဒၣ်မ့ၣ်အူအခုၣ်န့ၣ် လီၤဒးဝဲသးသပြၣ်ကျါ, အတကဲတၢ်ကီတၢ်ခဲလၢနဝ့ၢ်ကံၢ်မဲဘၣ်, တကဲတၢ်ကီတၢ်ခဲလၢနဝ့ၢ်ဘီကီး နဝ့ၢ်မဲဆီး, ဝ့ၢ်ဝ့ၢ်ဝ့ၢ်သ့ၣ်တဖၣ်န့ၣ် အတဘၣ်ဃးဒီးကစၢၢ်ခိၣ်အမ့ၣ်အူခုၣ်ဘၣ်. အဝဲသ့ၣ်တဖၣ်ဟံးဝဲတၢ်ဘျၢဒ်သိးသိးအဃိသတးန့ၣ် ဘၣ်ကီဘၣ်ခဲဝဲဒၣ်ခိၣ်နၢ်တနံၤညါအံၤ မ့ၣ်အူကဲထီၣ်ဒ်အီၤဒီး တသီ, ခံသီယါလါမး လၢအဝဲသ့ၣ်အိၣ်လၢရူၢ်လၢတ့ကွၢ်လီၤဝဲဒၣ် လၢ satellite ดาวเทียม ထံၣ်ဝဲဒၣ်တၢ်ကိၢ်ထီၣ်ဖဲတီၤပျၢ်ဒ့မုၢ် တဲဝဲ, အံၤတၢ်ကိၢ်ထီၣ်ဖဲမလမူကျိဝါမုၢ် ဖဲတီၤပျၢ်ဒ့အသဝီပူၤလီၤ. ဟီၣ်ကဝီၤအံၤလီၤ တၢ်ကီတၢ်ခဲဘၣ်ဝဲခိၣ်နၢ်သ့ၣ်တဖၣ်န့ၣ်, တနံၤညါဒီးမ့ၣ်အူကဲထီၣ်ကဒီးတစဲးတမှဲးလၢပှၤဒွဲၣ်ဃုာ် ဒီးသူၣ်က့သးပှၢ်ဒီးပှၤသဝီဖိသ့ၣ်တဖၣ် ဘၣ်လဲၤမၤပံာ်က့ၤမ့ၣ်အူ, နမ့ၢ်တမၤပံာ်ဘၣ် အဝဲသ့ၣ်အပံာ်လီၤ. ဘၣ်ဆၣ်သနာ်က့ တၢ်သိၣ်တၢ်သီတၢ်ဘျၢဖီၣ်ဃံးဝဲဒၣ်ပှၤဝ့ၢ်ဖိဒီးတုၤလၢပှၤကစၢၢ်ခိၣ်ဖိ, ခိၣ်နူာ်အိၣ်ဒၣ်တၢ်မီၢ်န့ၣ် ထံကီၢ်တၢ်ဘျၢလၢအမၤ အဘၣ်ထံးဝဲဒၣ် ပှၤလၢအတဘၣ်ဃးဘၣ်သ့ၣ်တဖၣ်, ပကတဲမး ဒွဲၣ်မ့ၣ်အူ နမ့ၣ်အူခုၣ်ကလဲၤတုၤလၢဝ့ၢ်ဘီကီးပူၤ လၢဝ့ၢ်မဲဆီးပူၤ ကဲထီၣ်သးတသ့ဘၣ်လ့ၣ်တက့ၢ်. လၢန့ၣ်ခီန့ၣ် သ့ၣ်ဝၣ်တအိၣ်ဘၣ်ထံၣ်ဧါနီၤ, ပှၤမ့ၢ်ဒွဲၣ်ထီၣ်ဘုခ့ကျိးလီၢ် ကထံကျိးလီၢ်တစဲးတမှဲးဒီး မ့ၣ်အူခုၣ်န့ၣ်နုာ်လီၤဝဲဒၣ်လၢဝ့ၢ်ပူၤန့ၣ် ဒီးပှၤတထံၣ်တၢ်သ့တၢ် ပှၤလိၤကိၢ်အူ ယီၢ်ကိၢ်အူ အဝဲဒၣ်န့ၣ် မ့ၢ်တၢ်အိၣ်သးလၢခူပူၤဝ့ၢ်ပူၤ, တၢ်ဂ့ၢ်မၤအသးန့ၣ် ခီဖျိဝဲဒၣ်လၢသ့ၣ်တအိၣ်ဘၣ်. ปัญหาเรื่องของไฟป่า ปัญหาเรื่องของหมอกควันทั้งหลาย PM 2.5 มันไม่ได้เกี่ยวกับพี่น้องบนดอย พี่น้องบนดอยเขาเผาไร่ เขาทำแนวกันไฟ กฎหมายฉบับเดียวกัน เวลาจุดความร้อนขึ้นปุ๊บ มันกลายเป็นความผิดซะงั้น ทั้งๆ ที่มีต้นไม้เยอะแยะ ไฟลุกโชน เขาทำแนวกันไฟ เขาเผาป่า เขาเผาไร่หมุนเวียน ปุ๊บเนี่ย แป๊บเดียว ไอ้ควันไฟมันก็ระเหยไปกับใบไม้ ต้นไม้ใบไม้ดูดซึม มันไม่ได้เหมือนในเมือง ความแตกต่างตรงเนี้ย แต่เนื่องจากกฎหมายฉบับเดียวกัน พี่น้องบนดอยกะเหรี่ยที่มีต้นไม้ มีป่าไม้ ต้องรับเคราะห์กรรมตรงนี้ ผู้นำก็ต้องรับผิดชอบ เพราะฉะนั้นเนี่ย รัฐบาลเอง เอาหรือระดับอำเภอ ระดับจังหวัด เขาก็ต้องมีข้อกำหนด ไม่ใช่ว่าอะไรก็โทษคนบนดอย มันไม่ใช่อย่างนั้น เราอยู่กับป่า เรากินเขียด เรารักษาผา เรากินปลา เรารักษาห้วย ป่าไม้เรามี เราดูแลควบคุม ถ้าพวกท่านทั้งหลายกำหนดกฎหมายฉบับเดียวกัน มันก็เลยเจ็บทั้งหมดเลย ถ้าที่มันไม่สร้างผลกระทบในเรื่องของหมอกควันให้กับคนในเมืองเลย เนี่ย ไอ้คนที่มันอยู่ในห้องแอร์กับไอ้วิชาการพวกเนี้ย มั่วซั่วหมด โง่ ไม่รู้เรื่องอะไร คุยเข้าข้างตนเอง ถ้าไม่เผาป่า ไม่สามารถที่จะของงบประมาณได้ ชาวบ้านเขารู้กันทั้งบ้านทั้งเมืองแล้ว ปัจจุบันเนี้ย ပှၤတဝီဖိသ့ၣ်ညါလဲၤကၠီလံ နမ့ၢ်တဒွဲၣ်အူဒၣ်ဘၣ် တၢ်မ့ၢ်ခုၣ်မ့ၢ်တအိၣ်ဘၣ် တန့ၢ်ဘၣ်စ့တယၤဘၣ်. နထံၣ်အခဲလၢာ်ခဲဆ့ဘၣ်ထံးက့ၤ အအံၤခါအံၤန့ၣ် ဘၣ်ဃးလၢ รัฐมนตรีกระทรวงทรัพย์ တဂၤ ပကတဲမး สุชาติ ท่านสุชาติ ชมกลิ่น အဝဲဒၣ်ဟ့ၣ်လီၤတၢ်ကလုၢ်တဲာ်တဲာ်ဖျုးဖျုး နကွၢ်လၢတၢ်ဂ့ၢ်တၢ်ကျိၤတၢ်အိၣ်သးဘၣ်ဒိဝဲပှၤကစၢၢ်ခိၣ်ဖိန့ၣ် နမၤယါန့ၣ်ဒီး နကွၢ်ဒီး နဟံၣ်နဃီ ကစၢၢ်ခိၣ်ကလိကျါလီၤဆီဒီး ခူပူၤဝ့ၢ်ပူၤ ပဟီၣ်ခိၣ်လံၤမးတအိၣ်ဘၣ်. ပအိၣ်သ့လၢတၢ်ဒိၣ်စီၤပၤ ဟ့ၣ်ပှၤတၢ်ခွဲးတၢ်ယာ်လၢပကမၤအီၣ်သံၣ် ဖဲးအီၣ်ဃုာ် ซึ่งคนไทยเรียกว่าไร่หมุนเวียน เราใช้ภาษาไทยไร่หมุนเวียน เราอยู่ในแผ่นดินไทย ပအိၣ်မူဒ်သိးသိး เขาเลือกตั้งได้หนึ่งคะแนน เราก็ได้หนึ่งคะแนน มีหนึ่งเสียงเหมือนกัน แต่ความแตกต่างไม่เหมือนกัน เราไม่มีโฉนดที่ดิน เราไม่มีเอกสารสิทธิ์ใดๆทั้งสิ้น ซึ่งเราทำอะไร แม้กระทั่งไม่ใช่ความผิดของพวกเรา เขาก็โยนมาให้พวกเรา เราก็รู้ว่ามันไม่ยุติธรรม ทำอะไรได้ล่ะ ท่านที่มีอำนาจทั้งหลายเนี่ย ယကတဲလၢယိၤကျိာ်ပှဲၤန့ၣ်လီၤ. အဃိသတးန့ၣ် မ့ၢ်ဝဲဒၣ်တၢ်ကီတၢ်ခဲတခါလၢကညီဖိဘၣ်တူၢ်ဒီးဘၣ်သဂၢၢ်ဝဲဒၣ် လၢဘၣ်ဃးလၢမ့ၣ်အူမ့ၢ်ကဲထီၣ်တစဲးတမှဲၤန့ၣ် ပှၤဟဲတထံဃီ ကဲထီၣ်ခံသီသၢသီ အဝဲဒၣ်သ့ၣ်ပှၢ်ဟဲတဲအၢ ကဲထီၣ်လံ ပှၤဆူးဃုာ်ဘျုးသီလံဟဲ သၢသီလွံၢ်သီန့ၣ် နထံၣ်က့ၤခါအံၤဘျီ နတဲလၢအၢ ပှၤတီၤပျၢ်ဒ့မၤတၢ်ကမၣ် နထံၣ် အဝဲဒၣ်န့ၣ် တမ့ၢ်တၢ်ထံသီးတုၤသီးဘၣ်. အဃိသတးန့ၣ် ပကဲကညီဖိလၢကစၢၢ်ခိၣ်ဒီးခိၣ်နၢ်သ့ၣ်တဖၣ်လၢအမ့ၢ်သဝီသးပှၢ်, အမ့ၢ်တၢ်ဂုၤထီၣ်ကသီထီၣ်, အမ့ၢ်ကရူၢ်ခိၣ်သ့ၣ်တဖၣ်, လၢနကဲဒူသဝီခိၣ်နၢ်သ့ၣ်တဖၣ်န့ၣ် ဖီၣ်လီၤနစုမ့ၢ်ဃံးဒီး ပှၤသဝီဖိဃုနၤ နမၤဒ်အံၤ နမံၤမ့ၢ်ဟးဂီၤ သဝီဖိမံၤမ့ၢ်ဟးဂီၤ တၢ်ကီတၢ်ခဲထီၣ်, ခါဆူညါသ့ၣ်ပှၢ်ကဟဲက့ၤထီဘိလၢနသဝီပူၤ, လၢတၢ်စူၤတၢ်ယီၤ နကလိၣ်ဘၣ်သ့ၣ်တဘ့ၣ် နကကျီဝၣ်တဘိ, ကဲတၢ်ကီတၢ်ခဲ. မ့ၢ်ဃူန့ၣ်ဝံၤလီၤ. ကညီဖိတဃူဘၣ်အဃိ တၢ်ခဲလၢာ်ခဲဆ့န့ၣ် လိၣ်လၢ leader ခိၣ်နၢ် การนำของผู้นำ မ့ၢ်ဘၣ်ဂီၢ်ဘျီန့ၣ် ခိၣ်နၢ်နယီၢ်န့ၣ်လီၤ. နတဲအီၤ ယထံဖိကီၢ်ဖိ ယဒူဖိသဝီဖိ တမၤတၢ်ကမၣ်ဘၣ်. အဝဲ မ့ၢ်ဝဲဒၣ် တၢ်အိၣ်သးလုၢ်လၢ်သကဲးပဝးလၢပသူအီၤလၢပကလုၢ်အီၣ်နီၢ်ခိသးသမူ อันนี้คือวิถีชีวิต คุณสามารถพูดได้ เพราะว่ารัฐธรรมนูญบัญญัติไว้ ให้สิทธิ์ของคุณ တဲတဲဒီး မ့ၢ်တဲလၢကညီကျိာ်လဲၤလဲၤန့ၣ် နီၢ်ကီၢ် ယသၣ်လၢကညီကျိာ်မး, မ့ၢ်တတဲလၢကၠီၣ်တဲၣ်ကျိာ်ဘၣ် ခဲကီၢ်ပှၤတနီၤ အနၢ်ကနၣ်ဝဲတသ့ဘၣ်. ကအိၣ်ဘၣ်ဖုးနီၤ. စံးဘျုးဒီပုၢ်ဝဲၢ်ကိးဒံကိးဂၤ ဘၣ်ဃးလၢတၢ်ကီတၢ်ခဲလၢ မ့ၣ်အူအီၣ်တၢ်လၢကစၢၢ်ခိၣ်န့ၣ် ကဲထီၣ်ဝဲတၢ်ကီတၢ်ခဲ ပှၤဟံးဝဲတၢ်ကမၣ်လၢဝ့ၢ်ပူၤဒီး ဘၣ်ဃးဃုဝဲဒၣ်ဒီး ဒီပုၢ်ဝဲၢ်လၢကစၢၢ်ခိၣ်လၢအဒွဲၣ်ဃုာ်ဆိးဃုာ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ပမ့ၢ်အိၣ်ဒီးခိၣ်နၢ် ဒူသဝီခိၣ်နၢ်လၢကကဟုကယာ်ဒီး အလဲၤကတိၤန့ၢ်ခဲးတၢ်လၢပဂီၢ်ဒီး အဝဲန့ၣ်သဝီဖိအတၢ်ကမၣ်တအိၣ်ဘၣ်. မ့ၢ်ဒ်သိးတီၤပျၢ်ဒ့ဒုး OK လီၤ. သူၣ်က့သးပှၢ် ဒူသဝီသးပှၢ်မၤဝဲဒၣ်လၢလၢပှဲၤပှဲၤလီၤ. ထီးခၣ်ဝဲဒူသဝီလၢလၢပှဲၤပှဲၤ တမ့ၢ်ထဲတတီၤဘၣ်. သဝီအဖျၢၣ် ယအိၣ်ဒၣ်ဟီၣ်ကဝီၤဝဲကရူၢ်န့ၣ် သဝီ 17 ဖျၢၣ် ပှၤကဆူဃုာ်ပှဲၤနံၤလဲၣ် သ့ၣ်ပှၢ်ကလီၤလၢနအိၣ် တၢ်ကီတၢ်ခဲ တဘၣ်တဘၣ်က နကဘၣ်ဟ့ၣ် တၢ်မတၤမတၤဒုးသ့ၣ်တဖၣ်န့ၣ် တဘျုးမံၤ တဘျုးမံၤ သူၣ်က့သးပှၢ် ဒူသဝီခိၣ်နၢ်မ့ၢ် ဆၢထၢၣ်ဂၢၢ်ကျၢၤ ပှၤထီးနၤတန့ၢ်ဘၣ်. ဒူသဝီအိၣ် ဒူဖိသဝီဖိမ့ၢ်ဝဲဒၣ်ပှၤလၢအဆၢတဲာ်တၢ် ကတဲမၤဒ်န့ၣ်လီၤနီၤ. ပှၤလၢအကဲ သ့ၣ်ပှၢ်သ့ၣ်တဖၣ်ဒီး နမ့ၢ်ထံၣ်ယတၢ်ဒီး ကနၣ်မ့ၢ်မုာ်ဒီးမုာ် မ့ၢ်တမုာ်ဘၣ်ဒီးဝံၤလီၤ. ပှဲၤဒီးတၢ်ယူးယီၣ်ပာ်ကဲ